ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ် ဒီးကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢကညီဖိအကျါလၢဟီၣ်ကဝီၤဘၣ်ဃးဝဲလၢဒုးယၤတၢ်အိၣ်သးဒီးတၢ်မၤသးသ့ၣ်တဖၣ်လၢကညီဟီၣ်ကဝီၤပူၤ ဒီးလၢတနံၤဘၣ်တနံၤလၢတၢ်ကဲထီၣ်သးလၢတဆံးတက့ၢ်အသိးန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤအိၣ်ဝဲသၢပတီၢ် တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး လၢပသ့ၣ်ညါဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်အပူၤ တၢ်ဒုးကဲထီၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးကမျၢၢ်တၢ်ဒီသဒၢသုး လၢအမ့ၢ်ဝဲ KNLA ဒီး PDF သုးပာ်ဖှိၣ် ထီၣ်ရှဲမၤပျီကွံာ်ဝဲသုးမီၤစိရိၤတၢ်လီၢ်ခံတီၤတၢ်ဂ့ၢ်တခါ ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် မီၤစိရိၤအသုးလၢအမ့ၢ်ဝဲဒၣ် အဝဲဒုးယၤရဲၣ်ကျဲၤသုးဝဲၤလီၢ်ခိၣ်သ့ၣ် စကခ 12 စုဒုၣ်စုတီၤဖီလာ် အသုးကျိၤသ့ၣ်တဖၣ်ဟးထီၣ်ဒီး ကြုၢ်တုဝ့ၢ်ပူၤသုးကျိၤသ့ၣ်တဖၣ်ဟဲထီၣ်ဝဲအဃိ တၢ်ဒုးကဲထီၣ်ဝဲဒၣ်အဂ့ၢ်အကျိၤလၢသုးက့ဃုဟီၣ်ကဝီၤလၢ ကီးတရံးဝ့ၢ်ဒီးကြုၢ်တုဝ့ၢ်အဘၢၣ်စၢၤတၢ်ဂ့ၢ်တခါ ဒီးတၢ်ကစီၣ်လၢသၢခါတခါန့ၣ် ဘၣ်ထွဲဘၣ်ဃးဝဲဒီးတၢ်ဂ့ၢ်တၢ်ကျိၤလၢပသ့ၣ်ညါလၢ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်အပူၤ လၢအမ့ၢ်ဝဲမီၤစိရိၤတးပီသုးကလၢၤန့ၣ် သုးမီၤစိရိၤအပှၤဟဲထီၣ်တုၤကဒီးဝဲအသီတဒူၣ်ဒီး မီၤစိရိၤသုးတနီၤ အဝဲဟဲပာ်လီၤက့ၤတၢ်စုကဝဲၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ကညီဒီကလုာ်ဂၢၤသး စုပူၤအိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒ်အံၤ KNU ချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်မူကီၢ်ဆၣ်အပူၤ လၢသဝီလၢအမ့ၢ်ဝဲဒၣ် အူပ့ၤဆူၣ်ဒီးကိးဒၣ်လၢ အူရှဲၣ်ကိသဝီနီၤ အူရှဲၣ်ကိသဝီခံဖျၢၣ်အပူၤန့ၣ် မီၤစိရိၤအသုးလၢဟဲထီၣ်ဆီလီၤအသး ဟံးန့ၢ်တၢ်လီၢ်လၢသဝီပူၤတဖၣ် ဆၢကတီၢ်ဖဲလါယူၤထီၣ်ဝဲဒၣ် 6 သီ 2025 ဂီၤခီ 2 နၣ်ရံၣ်အဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ် နုာ်လီၤခးဝဲဒၣ်သုးမီၤစိရိၤသ့ၣ်တဖၣ်အံၤ တၢ်ဂ့ၢ်အံၤ KNLA သုးက့သၢပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲစံးဝဲဒၣ် တၢ်နုာ်လီၤခးသုးမီၤစိရိၤအခါန့ၣ် သုးမီၤစိရိၤသံဒီးဘၣ်ဒိအိၣ်ဝဲဒၣ်ဒီး တၢ်မၤန့ၢ်ဒီးတၢ်စုကဝဲၤသ့ၣ်တဖၣ်အိၣ်ဝဲစ့ၢ်ကီးလီၤ. သုးမီၤစိရိၤသုးတဖၣ်အံၤ ပာ်တ့ၢ်ကွံာ်အတၢ်လီၢ်ဒီး ဟးထီၣ်ဃ့ၢ်ဖျိးက့ၤဂုၤက့ၤအခံလၢအသကိးလၢအအိၣ်ဆီလီၤအသးအတၢ်လီၢ်လၢနၢ်သးကွ့ သုးကလၢၤဝံၤ ပာ်ဖှိၣ်ထီၣ်သုးဂံၢ်ဘါဝံၤဒီး ဟဲထီၣ်လူၤကဒါတၢ်န့ၣ်လီၤ. ခီဖျိမီၤစိရိၤသုးကျိၤဟဲထီၣ်ကဒါအဃိ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ကဒီးဝဲဒၣ်ဒိၣ်ဒိၣ်မုၢ်မုၢ်သ့တနံၤကျၢၤန့ၣ်လီၤ. ဒီးသ့ၣ်ညါဘၣ်စ့ၢ်ကီးလၢတၢ်ဒုးကတီၢ်န့ၣ် သုးမီၤစိရိၤကဘီယူၤဟဲခးလီၤတၢ်ခံဘျီစ့ၢ်ကီး လၢတၢ်ဂ့ၢ်ဝဲအံၤအဖီခိၣ် ကဘီယူၤတၢ်ခးလီၤတၢ်တၢ်ကွံာ်လီၤမ့ၣ်ပိၢ်အဖီခိၣ်အံၤ ဘၣ်ဝဲဒၣ်ဒူသဝီ ဟံၣ်ဃီသ့ၣ်တဖၣ်ဒီးဟးဂူာ်ဟးဂီၤအိၣ်ဝဲလီၤ. သနာ်က့လၢတၢ်ကမၤထၢမၤနီၣ်စရီပတီၢ်ဒီးမၤတန့ၢ်ဒံးဘၣ်. ဘၣ်မနုၤအဃိလဲၣ် တၢ်ဒုးစဲးကဲထီၣ်ဝဲအဖၢမုၢ်လီၤ. ဖဲတၢ်နုာ်လီၤခးသုးမီၤစိရိၤအတၢ်လီၢ်မီၤစိရိၤဂုၤက့ၤအခံအဆၢကတီၢ်အခါန့ၣ် တၢ်မၤန့ၢ်ဝဲတၢ်စုကဝဲၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးတကးဘၣ်မဲာ်ညါသုးမီၤစိရိၤအသုးကလၢၤလၢအအိၣ်ဆီလီၤအသးလၢမူကီၢ်ဆၣ်ဟီၣ်ကဝီၤပူၤလၢပသ့ၣ်ညါဝဲဒၣ် မီၤစိရိၤအသုးကလၢၤ အသုးရ့ၣ်လၢအမ့ၢ်ဝဲ 439 သုးရ့ၣ်သုးကလၢၤတၢ်လီၢ်နာ်က့ ခးကျိဖးဒိၣ်လဲၤလိာ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးတခါလၢကဲထီၣ်သးလၢ သုးက့သၢ မူကီၢ်ဆၣ် ခီပညီ အူပ့ၤဆူၣ်ဒီးကိးဒၣ်လၢအူရှဲၣ်ကိနီၤ sorry ကိးမ့ၢ်တလီၤမးနီၤ သဝီတၢ်လီၢ်ခံတီၤန့ၣ် ဘၣ်တၢ်နုာ်လီၤခးအဃိသုးမီၤစိရိၤဂုၤက့ၤခံဖဲန့ၣ်မးနီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲလၢသုးက့ဃုတကပၤ KNU ဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃု ကီးတရံးကီၢ်ဆၣ်တၢ်ဒုး ကီးတရံးကီၢ်ဆၣ်တၢ်ဒုးနီၤ သုးမီၤစိရိၤဒုးယၤရဲၣ်ကျဲၤဝဲၤလီၢ်ခိၣ်သ့ၣ်လၢအမ့ၢ်ဝဲ စကခ 12 စုဒုၣ်စုတီၤဖီလာ်အသုးကျိၤတဖၣ် ဟးထီၣ်လၢသုးကလၢၤအချၢဟဲထီၣ်ဝဲဒၣ် ဖဲခွံတၢၣ်ဒီး အဝဲဒၣ်နွံတၢၣ် သဝီဘၢၣ်စၢၤလၢအမ့ၢ်ဝဲဒၣ်ကီးတရံးဒီးကြုၢ်တုဝ့ၢ်ခံဖျၢၣ်အဘၢၣ်စၢၤ အ့ရှါကျဲမုၢ်အဖီခိၣ်အခါန့ၣ် တုၤဝဲဒၣ်ဖဲ ခီပညီ 9 တၢ်ဒီး 9 တၢ်အံၤမးနီၤ သဝီဘၢၣ်စၢၤအခါန့ၣ် ကဘၣ်ဝဲဒၣ်ဖဲလါယူၤထီၣ်ဝဲဒၣ် 6 သီ 2025 ဂီၤခီ 7 နၣ်ရံၣ်အဆၢကတီၢ် တၢ်ဒုးကဲထီၣ်ဝဲလီၤ. သုးမီၤစိရိၤလၢအအိၣ်ဆီလီၤအသးလၢကြုၢ်တုဝ့ၢ်တဖၣ်ဒ်သိး အသုးကျိၤဟးထီၣ်သုတဖျိတန့ၢ်တဂ့ၤအဂီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကညီဒီကလုာ်ဂၢၤသးကရၢ KNDO ဒီးကမျၢၢ်တၢ်ဒီသဒၢသုး PDF သုးပာ်ဖှိၣ်တဖၣ် ကဝီၤတံၢ်ဃာ်ဝဲ ပ့းဃာ်ဝဲကျဲ ပ့းဃာ်ဝဲကျဲ အိၣ်ဝဲဒၣ်ဃံးဃီၣ်ဒီးအဃိ တဂီၤအံၤ သုးမီၤစိရိၤသုးကျိၤဟဲထီၣ်အဃိ ဘၣ်တၢ်ခးအီၤန့ၣ်လီၤ. တၢ်ဒုးဒုးစဲးကဲထီၣ်ဒံးဝဲ တုၤဝဲဒၣ်လၢအဝဲ လါယူၤထီၣ်ဝဲဒၣ် 7 သီဂီၤခီအံၤန့ၣ်လီၤ. တၢ်စးထီၣ်ခးဝဲသုးမီၤစိရိၤသုးကျိၤအံၤ ဖဲလါယူၤ 6 သီ 2025 ဂီၤခီ 7 နၣ်ရံၣ်အဆၢကတီၢ် ဖဲခွံတၢၣ်ဒီးနွံတၢၣ် ကိးတၢ်အံၤဒီး 9 တၢ်အံၤအဘၢၣ်စၢၤ တၢ်လဲၤတ့ၢ်လီၤဒီး drone မ့ၣ်ပိၢ်စ့ၢ်ကီး သုးမီၤစိရိၤတကပၤနာ်က့ ကြုၢ်တု 545, 546 ဒီးဒုးယၤရဲၣ်ကျဲၤ ဝဲၤလီၢ် စကခ 12 သုးတၢ်လီၢ်တဖၣ်ခးဃီၤဝဲကျိဖးဒိၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. တဝီအံၤ ဖဲလါယူၤထီၣ်ဝဲဒၣ် 7 သီ 2020 အဂီၤခီ 4 နၣ်ရံၣ်အဆၢကတီၢ်လၢကညီကီၢ်တပၤမ့ၢ်နီၤ, တၢ်ဒုးဒုးလီၤကယၤဝဲတစဲးဖိလံန့ၣ်လီၤ. သုးမီၤစိရိၤသုးကျိၤအံၤ ဟးထီၣ်ဝဲသုးကျိၤန့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ် အိၣ်ဝဲဒၣ်သုးကျိၤခံဘိ, လၢကြုၢ်တုဝ့ၢ်တကပၤန့ၣ် ဟးထီၣ်ဝဲဒၣ်သုးကျိၤတဘိ ဟဲထီၣ်ဝဲဒၣ်လၢ ချီဖၠါသဝီ လၢကိးဒၣ်လၢ လါကၠီၤတကပၤန့ၣ်လီၤ. ဒီးမ့မ့ၢ်လၢ စကခ 12 အသုးကျိၤတဘိအံၤန့ၣ် ဟဲထီၣ်ဝဲဒၣ်လၢ အဝဲကီးတရံးဒီး ကြုၢ်တုအ့ရှါကျဲမုၢ်အဖီခိၣ်ဖဲ 91 ဒီး 71 ဘၢၣ်စၢၤဖဲန့ၣ်ဒီးတၢ်ခးအဝဲသ့ၣ်န့ၣ်လီၤ. ဒီးသ့ၣ်ညါဘၣ်လၢသုးမီၤစိရိၤသုးကျိၤအံၤန့ၣ် သုးကျိၤတဘိန့ၣ် ဂံၢ်ဘါအိၣ်ဝဲ 100 ဂၤလီၤ. တၢ်ဒုးကတီၢ်တၢ်သ့ၣ်ညါလၢသုးမီၤစိရိၤတၢ်သံတၢ်ဘၣ်ဒိအိၣ်ဝဲဒၣ်ဒီး မီၤစိရိၤသုးကျိၤအံၤဂုၤက့ၤအခံလီၤ. လၢခံကတၢၢ်သ့ၣ်ညါဘၣ်စ့ၢ်ကီး မ့မ့ၢ်တၢ်ဒုးလၢကဲထီၣ်ဝဲဒၣ်ဖဲအ့ရှါကျဲမုၢ် လၢကီးတရံးဒီးကြုၢ်တုအဘၢၣ်စၢၤ ဝဲဒၣ်ကိတၢ်ဒီးခိနသးအဘၢၣ်စၢၤတၢ်ဒုးအံၤန့ၣ် မီၤစိရိၤသုးကျိၤဝဲန့ၣ် အသုးဖိခံဂၤဟဲဟ့ၣ်လီၤတၢ်စုကဝဲၤဒီးဟဲပာ်လီၤတၢ်စုကဝဲၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးကမျၢၢ်တၢ်ဒီသဒၢသုးစုဒုၣ်စုတီၤအဖီလာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါဒီပုၢ်ဒီဝဲၢ်မ့ၢ်နီၤ. ဘၣ်ထွဲဘၣ်ဃးဝဲဒၣ်ဒီးသုးမီၤစိရိၤအသုးဟဲတုၤကဒီးဝဲဒၣ်လၢတၢ်ပီသုးကလၢၤတၢ်လီၢ်တတီၤမ့ၢ်နီၤ, အါထီၣ်ကဒီးဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်အံၤ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU ဒူသထူၣ်ကီၢ်ရ့ၣ် KNLA သုးက့တၢ တၢ်ပၢဟီၣ်ကဝီၤဘံလ့ကီၢ်ဆၣ်အပူၤ လ့က့ၣ်သုးကလၢၤအမဲာ်ညါ ဖဲမဟါဂီၤခီဆၢကတီၢ်န့ၣ် ပယီၤသုးဟဲထီၣ်တုၤကဒီးအသီတဒူၣ်လၢတၢ်ပီသုးကလၢၤအပူၤအဂ့ၢ်န့ၣ် လီၢ်ကဝီၤကညီဂၢၤသးကရၢ KNDO ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. ပယီၤသုးအံၤ လၢကဆီတလဲသုးအဂီၢ် ဖဲလါယူၤထီၣ်ဝဲဒၣ် 4 သီ ဟါခီဆၢကတီၢ်န့ၣ် ပယီၤသုးဂံၢ်ဘါ 80 ဂၤဃၣ်ဃၣ် ဟဲတုၤဝဲလၢလ့က့ၣ်သုးကလၢၤဝံၤအလီၢ်ခံ မုၢ်ဆ့ၣ်ထီၣ်ဖဲ လါယူၤထီၣ်ဝဲဒၣ် 5 သီ ဟါခီဆၢကတီၢ်န့ၣ် ပယီၤသုးအဂၤတဒူၣ် လၢအသုးဂံၢ်ဘါကအိၣ်ဝဲ 70 ဂၤ 80 ဂၤ ခိၣ်ဃၢၤဒ်န့ၣ် အံၤဟဲတုၤကဒီးဝဲဒၣ်လၢတၢ်ပီသုးကလၢၤ ဒီးတၢ်ပီသုးကလၢၤ ဒ်အခဲအံၤအသိးအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. ဒီးဒၣ် လ့က့ၣ်သုးကလၢၤပူၤသုးသီဟဲဆီတလဲအသးဝံၤ မုၢ်ဆ့ၣ်ထီၣ်ဖဲတနံၤအံၤ လါယူၤထီၣ်ဝဲဒၣ်ဂီၤခီ 4 နၣ်ရံၣ် 6 သီဂီၤခီ 4 နၣ်ရံၣ်ဘျဲၣ်အဆၢကတီၢ်န့ၣ် သုးမီၤစိရိၤအသုးကလၢၤသုးဖိလီၢ်လံၤလၢအအိၣ်လၢသုးကလၢၤပူၤအံၤတဖၣ်ဟးထီၣ်ကွံာ်ဝဲအဂ့ၢ်န့ၣ် ကညီဒီကလုာ်ဂၢၤသးကရၢ KNDO သုးရ့ၣ်ခိၣ်စီၤမ့ထဲးစံးဝဲဒၣ်ဒ်န့ၣ်န့ၣ်လီၤ. ခီပညီသုးရ့ၣ်ခံသုးရ့ၣ်ခိၣ်မ့ၢ်နီၤ KNDO သုးရ့ၣ်ဖဲစံးဝဲဒၣ်ဒ်န့ၣ်လီၤ. ဖဲမဟါန့ၣ် နုာ်လီၤလၢလ့က့ၣ်တဒူၣ်အသုးဂံၢ်ဘါဒုးကအိၣ်ဝဲဒၣ်လၢ 70 ဒီး 80 ခဲအံၤဒုးတုၤလီၤကဒီးတဒူၣ်လၢ အဝဲတၢ်ပီသုးကလၢၤ အပှၤနီၣ်ဂံၢ်စ့ၢ်ကီးအိၣ်ဝဲထဲန့ၣ်လီၤ. ခဲအံၤပှၤဟဲဆီတလဲအဝဲသ့ၣ်လံအဃိ ဖဲတဂီၤညါအံၤန့ၣ် လ့က့ၣ်ပယီၤသုးဖိလီၢ်လံၤတဖၣ်န့ၣ် ဟးထီၣ်က့ၤဆူ ဟးထီၣ်က့ၤဆူ က့ၤဝဲဒၣ်ဆူ က့ၤဝဲဒၣ်ဆူ တၢ်လီၢ်အဂၤဒီးလူၤက့ၤအသးလၢတၢ်ပီတကပၤ ခီပညီလဲၤလူၤလိာ်အသးလၢတၢ်ပီတကပၤ ခဲအံၤဒုးတတုၤဒံးဘၣ်. မ့ၢ်ကလဲၤဝဲ ကတုၤဧါတတုၤဧါဒုးတၢ်တယာ်ဝဲတဘၣ်ဘၣ်. မ့ၢ်ကတုၤလၢကလဲၤကဒါဝဲလၢတၢ်ပီဧါ မ့တမ့ၢ်တခီန့ၣ် ကတုၤဝဲကလဲၤဝဲဆူတၢ်လီၢ်အဂၤန့ၣ် တၢ်တသ့ၣ်ညါလီၤတံၢ်စ့ၢ်ကီးဒံးဘၣ်အဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. သုးခိၣ်စီၤမ့ထဲးတဲဝဲဒၣ် ပယီၤသုးခံဒူၣ်လၢဟဲထီၣ်တုၤဖဲလ့က့ၣ်ဒီးတၢ်ပီသုးကလၢၤခဲအံၤသ့ၣ်တဖၣ်အံၤန့ၣ် ဖဲလါမ့ၤ 28 သီအနံၤန့ၣ် လၢပနွဲၣ်ကျါသုးကလၢၤ လါခိၣ်သဝီကစၢၢ်အံၤတစီၤ ဟဲဝဲတပူၤဃီ လၢခီၣ်အံၤဒီး ဒ်န့ၣ်အသိး လၢကတုၤဆူသုးကလၢၤခံဖျၢၣ်အံၤအဂီၢ် တၢ်ဆၢကတီၢ်ယံာ်ဝဲဒၣ်တသီ 10 ဘျဲၣ်ဃၣ်ဃၣ်န့ၣ်လီၤ. တကတီၢ်ဃီဖဲလါမ့ၤအသီ 30 အနံၤ ပယီၤသုးတဖၣ်အံၤ ဖဲအဝဲသ့ၣ်ဟဲထီၣ်တုၤလၢ လါခိၣ်သဝီ ဒီးနိၣ်တလးအီကစၢၢ်ကျါပှၢ်ပူၤအခါန့ၣ် ဖီၣ်မၤသံဝဲ သဝီဖိလၢအမ့ၢ်ဝဲစီၤလါခုး 52 နံၣ်ဝံၤ မၤသံကွံာ်ဝဲလၢကျဲတီၤလိၤအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. 3 သီဝံၤမးပှၤလဲၤထံၣ်က့ၤန့ၣ်လီၤ. လ့က့ၣ်ဒီးတၢ်ပီသုးကလၢၤခံဖျၢၣ်လၢပယီၤသုးဟဲထီၣ်ဆီတလဲအပှၤခဲအံၤန့ၣ် အိၣ်စီၤစုၤလိာ်အသးတယံာ်ဝဲဘၣ်. အိၣ်ဝဲဒၣ်လၢကညီဒီကလုာ်ဂၢၤသးကရၢ KNDO သုးရ့ၣ်ခံ တၢ်ပၢဟီၣ်ကဝီၤပူၤဒီး ဒ်န့ၣ်အသိးပယီၤသုးဟဲထီၣ်တုၤလၢလ့က့ၣ်သုးကလၢၤ မုၢ်ဆ့ၣ်ထီၣ်ဖဲမဟါတနံၤန့ၣ် တၢ်လဲၤခးဆိအဝဲသ့ၣ်ကဲထီၣ်တဘျီဝံၤ ခံဘျီတဘျီဒ်အဂ့ၢ်န့ၣ် သ့ၣ်ညါဘၣ်န့ၣ် တခီပညီတၢ်ဒုးကဲထီၣ်ခံဘျီလံမ့ၢ်နီၤ လၢပယီၤသုးတဖၣ်ဟဲထီၣ်န့ၣ် န့ၣ် KNDO ပှၤဘၣ်မူဘၣ်ဒါစံးဝဲန့ၣ်လီၤ. ဒ်န့ၣ်အသိးအပူၤကွံာ် 2022 လါအ့ဖြ့ၣ်အခါစ့ၢ်ကီးန့ၣ် လ့က့ၣ်ဒီးတၢ်ပီသုးကလၢၤပူၤသုးတဖၣ် ကဟးထီၣ်ကွံာ်လၢဟီၣ်ကဝီၤပူၤအဂီၢ်န့ၣ် KNDO သုးရ့ၣ်ခံ ပှၤဘၣ်မူဘၣ်ဒါထုးထီၣ်ဒုးသ့ၣ်ညါဟ့ၣ်ပလီၢ်လံအီၤ ဘၣ်ဆၣ်ပယီၤသုးအံၤ ခီဖျိတဟးထီၣ်ဝဲဘၣ်အဃိ တၢ်လဲၤခးစဲးပြဲးအဝဲသ့ၣ် ကဲထီၣ်ဝဲတလီၢ်လီၢ်အဂ့ၢ်သ့ၣ်ညါဘၣ်န့ၣ်လီၤ. မီၤစိရိၤသုးတၢ်ဟဲထီၣ်ဝဲအံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢ DKBA ပီဒီးမုၢ်ဖးဘံၣ်ခိၣ်သ့ၣ်တဖၣ်အတၢ်ဟဲစုနဲၣ်ကျဲဒီး တၢ်ဆှၢထီၣ်ဝဲမီၤစိရိၤသ့ၣ်တဖၣ်ဒီးဟးနဲၣ်ပၠးကျဲအဃိန့ၣ် ဟီၣ်ကဝီၤကမျၢၢ်သ့ၣ်တဖၣ်သ့ၣ်ညါထွဲဝဲတၢ်ဂ့ၢ်အံၤန့ၣ်လီၤ. အဝဲန့ၣ်ဖးဘံၣ်ခိၣ်တၢ်မၤ အဝဲန့ၣ်တၢ်ကစီၣ်လၢပသ့ၣ်ညါနီၤ. ဒီးပကလဲၤကဒီးတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီးလၢသုးမီၤစိရိၤအပှၤလၢဟဲပာ်လီၤတၢ်စုကဝဲၤလၢသုးက့တၢတကပၤမ့ၢ်နီၤ. တၢ်ဟဲပာ်လီၤတၢ်စုကဝဲၤန့ၣ် တဲဝဲဒၣ်ဒ်အံၤမ့ၢ်နီၤ, ဟဲပာ်တၢ်စုကဝဲၤသၢဂၤန့ၣ် တဲဝဲဒၣ်မ့ၢ်နီၤ လၢသုးက့တၢ တဲဝဲဒၣ်ဒ်အံၤ KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ်တၢ ဟီၣ်ကဝီၤပူၤ ဖဲအပူၤကွံာ်စှၤသီအခါန့ၣ် သုးမီၤစိရိၤသုးကီၣ်ကးအပှၤဟဲက့ၤပာ်လီၤတၢ်စုကဝဲၤခဲလၢာ်သၢဂၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. ဖဲလါ June ထီၣ် 2 သီအနံၤ သုးမီၤစိရိၤလၢအမ့ၢ်ဝဲ ခီၣ်ချ့သုးရ့ၣ် ခမရ 598 သုးရ့ၣ်လၢအအိၣ်ဖဲ KNU ချၢၣ်လွံၢ်ထူၣ်ကီၢ်ရ့ၣ် သုးက့သၢ အိၣ်လၢသုးက့သၢတပၤမ့ၢ်နီၤ, ခီပညီသုးက့သၢဒီးသုးက့တၢအဆၢဒ်န့ၣ်မ့ၢ်နီၤ, သုးက့သၢစီထံးကီၢ်ဆၣ်အပူၤအံၤ အပှၤဟဲက့ၤပာ်လီၤတၢ်စုကဝဲၤလၢ KNU ဒူသထူၣ်ကီၢ်ရ့ၣ် ကၠဲၣ်ထိးကီၢ်ဆၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်သၢ အအိၣ်တကပၤန့ၣ်လီၤ. ဒ် KNLA ပှၤဘၣ်မူဘၣ်ဒါစံးဝဲအသိးန့ၣ် ပယီၤသုးဖိလၢဟဲက့ၤပာ်လီၤတၢ်စုကဝဲၤတဂၤအံၤ ဟဲက့ၤစိာ်ဃုာ်ဝဲဒၣ် MA1 ကျိတခိၣ် အဆၣ်ဒၢတခါဒီးအချံ 50 ဘျဲၣ်ဒီးပှၤခံဂၤအံၤ လီၢ်ကဝီၤပှၤဘၣ်မူဘၣ်ဒါဟ့ၣ်လီၤဆီၣ်ထွဲမၤစၢၤစ့ပယီၤ အကလီၢ် 20 အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. ခီပညီတဂၤန့ၣ် ဟဲက့ၤကၠီၤဝဲဒၣ်ဒီးကျိတဂၤတခိၣ်ဒ်န့ၣ်မ့ၢ်နီၤ, ပၣ်ဃုာ်စ့ၢ်ကီးဝဲဒၣ်ဒီး အဝဲကျိချံပှၤသၣ်ဒ်န့ၣ် တဂၤတခိၣ်ဒ်န့ၣ်မ့ၢ်နီၤ, MA1 တဂၤတခိၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး မုၢ်ဆ့ၣ်ထီၣ်ဖဲလါ June ထီၣ်ဝဲဒၣ် 3 သီအနံၤန့ၣ်စ့ၢ်ကီး လၢဘံလ့ကီၢ်ဆၣ်ပူၤ ပယီၤသုးဖိအသီခံဂၤလၢအအိၣ်လၢနၢ်ကံသုးကလၢၤအံၤ ဟဲက့ၤပာ်လီၤဝဲတၢ်စုကဝဲၤလၢကညီဒီကလုာ်ဂၢၤသးကရၢ KNDO သုးရ့ၣ်ခံအအိၣ် စိာ်ဃုာ်ဝဲဒီးကျိတဂၤတခိၣ်စုာ်စုာ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ်လီၤ. ပှၤခံဂၤအံၤမ့ၢ်ဝဲ ပှၤခံဂၤအံၤမ့ၢ်ဝဲ ဖျိကၠဲၣ်သ့ 32 နံၣ် ဒီးခံဂၤတဂၤန့ၣ်မ့ၢ်ဝဲဒၣ် ကိးဒၣ်လၢဝၣ်လူကၠီ 33 နံၣ်, ဝ့ၢ်လူကၠီ ဝၣ်လူကၠီ ဝ့ၢ်လူကၠီ, အဝဲကွဲးလံလီၤ ဝ့ၢ်လူကၠီ ပှၤဝ့ၢ်လူကၠီ 33 နံၣ်ဒီး အဝဲသ့ၣ်အံၤ အသုးရ့ၣ်သုးထံးန့ၣ်မ့ၢ်ဝဲခီၣ်သုးရ့ၣ် 28 လၢအအိၣ်ဖဲ ဖၣ်အၣ်ကီၢ်ရ့ၣ်သုးက့နွံလူၢ်ပျဲၢ်အဂ့ၢ်သ့ၣ်ညါဘၣ်န့ၣ်လီၤ. ခီပညီအိၣ်လၢသုးက့နွံ အိၣ်လၢသုးက့သၢဒီးဟဲပာ်လီၤတၢ်စုကဝဲၤဒ်န့ၣ်မ့ၢ်နီၤ, ဟဲပာ်လီၤဝဲဒၣ်တၢ်စုကဝဲၤခံဂၤလၢ KNDO အိၣ်စ့ၢ်ကီးဖဲန့ၣ်မ့ၢ်နီၤ. ခီပညီန့ၣ် ခဲလၢာ်ခဲဆ့န့ၣ် ဒီပုၢ်ဒီဝဲၢ်သၢဂၤအံၤ တဲဒၣ်ကမၣ်တစဲးမ့ၢ်နီၤ, လၢမုၣ်ကီၤတဂၤအီၤဒ်န့ၣ် အဝဲတဂၤလီၤမ့ၢ်နီၤ, လၢဟဲက့ၤဝဲဒၣ် အဝဲ sorry ခဲလၢာ်ခဲဆ့လွံၢ်ဂၤ ဒီပုၢ်ဒီဝဲၢ်နီၤ, ခဲလၢာ်ခဲဆ့န့ၣ်လွံၢ်ဂၤ, အဝဲတဲဒၣ်ကမၣ်မုၣ်ကီၤန့ၣ် အိၣ်လၢသုးက့သၢ လၢအဝဲဒၣ် အဝဲဆီထံးတဖၣ်န့ၣ် ဟဲက့ၤလၢသုးက့တၢဟီၣ်ကဝီၤပူၤန့ၣ်ခံဂၤ, လၢအိၣ်လၢသုးက့နွံ က့ၤပာ်လီၤတၢ်စုကဝဲၤသုးက့တၢပူၤလၢန့ၣ်အီၤဒ်န့ၣ် အဝဲပသ့ၣ်ညါဘၣ်လၢန့ၣ်အဝဲခံဂၤစ့ၢ်ကီး တကးဒံးဘၣ် အဝဲသ့ၣ်အံၤ ဘၣ်တၢ်ဖီၣ်န့ၢ်ဆူၣ်အီၤလၢသုးကျါနုာ်လီၤသုးတနံၣ်မးတအိၣ်ဒံးဘၣ်ဒီး တချုးတၢ်ဖီၣ်အဝဲသ့ၣ်ဒံးဘၣ်အပူၤကွံာ် မ့ၢ်ပှၤသ့ၣ်တဖၣ်လၢအလဲၤဖံးမၤတၢ်လၢကီၢ်ကၠီၣ်တဲၣ်ပူၤအဂ့ၢ်န့ၣ် KNDO သုးရ့ၣ်ခံသုးဂ့ၢ်ဝီခိၣ်စံးဘၣ်ဝဲဒၣ် ကညီတၢ်ကစီၣ်န့ၣ်လီၤ. အဝဲစံးဝဲလၢအဝဲသ့ၣ်ခံဂၤအံၤ မ့ၢ်ဝဲဒၣ်ပှၤဖီၣ်န့ၢ်ဆူၣ်အီၤ စစ်မှုထမ်း မ့ၢ်နီၤ အကဲသုးန့ၢ် 11 လါတဂၤဒီး 6 လါတဂၤ, ပသံကွၢ်အီၤန့ၣ် တဲဝဲလၢပယီၤသုးဖီၣ်န့ၢ်ဆူၣ်အီၤဖဲ အလဲၤမၤတၢ်လၢဘီကီးဟဲက့ၤလီၤဘျီပှၤဖီၣ်လၢကျဲပူၤဒီး ပှၤဖီၣ်အဝဲသ့ၣ်ဝံၤတဘျီန့ၣ် ပှၤဆှၢဃီၤဆူမီၤစိရိၤအစုပူၤဒီး ပှၤမၢအဝဲသ့ၣ်ခံဂၤနုာ်လီၤကဲသုး ဒီး အဝဲဟဲက့ၤလၢဘီကီးအခါန့ၣ် အဝဲသ့ၣ်ဘၣ်နုာ်လီၤကဲသုး ဖဲန့ၣ်အခါ ကံၣ်သုးကလၢၤ ဟဲနုာ်လီၤ အိၣ်ဝဲဒၣ်ဖဲနၢ်ကံသုးကလၢၤအပူၤန့ၣ် ကအိၣ်တလါဘျဲၣ်ဝံၤဒီးအဂ့ၢ်န့ၣ် စံးဘၣ်ဝဲဒၣ်ဒ်န့ၣ်လီၤ. ဒီးဝဲဒၣ် ခီပညီဝဲန့ၣ်ထီၣ်သိၣ်လိတဆံးတက့ၢ်ဒ်န့ၣ်အသိးနီၤ တကီၢ်ခါခဲအံၤ ပယီၤသုးအပှၤလၢအဟဲက့ၤဟ့ၣ်လီၤသးသ့ၣ်တဖၣ်အံၤ လီၢ်ကဝီၤပှၤဘၣ်မူဘၣ်ဒါအံးထွဲကွၢ်ထွဲ ပာ်ဝဲသ့ၣ်လၢတၢ်ဘံၣ်တၢ်ဘၢအလီၢ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. သုးက့တၢဟီၣ်ကဝီၤပူၤအံၤ တနံၣ်အံၤ 2025 လါ January တုၤလၢလါ June ပယီၤသုးအပှၤဟဲက့ၤပာ်လီၤတၢ်စုကဝဲၤပာ်ဖှိၣ်သးခဲလၢာ်အိၣ်ဝဲဃိးဂၤလံန့ၣ်လီၤ. ပှၤသ့ၣ်တဖၣ်အံၤ အါဒၣ်တက့ၢ်မ့ၢ်ဝဲသုးဖိအသီလၢဘၣ်တၢ်ထၢန့ၢ်ဆူၣ်အီၤလၢသုးသ့ၣ်တဖၣ် သုးသီသ့ၣ်တဖၣ်လီၤန့ၣ် တၢ်သ့ၣ်ညါဘၣ်န့ၣ်န့ၣ်လီၤ. မ့မ့ၢ်လၢသုးက့တၢပူၤဒီး ပထံၣ်ဘၣ်လၢဝံၤလုၢ်ကၠီၤပာ်လီၤစုကဝဲၤလံနီၤ. သုးက့ဃုဒီး ယဆိကမိၣ်ဒီး အဝဲဒၣ် ခၣ်စံၤသူးဒုးကဘၣ်လဲၤပာ်လီၤတၢ်စုကဝဲၤဒီး လၢညါပှၢ်ခၣ်စံၤသူးဒိတၢ်ဂီၤမူကနၣ်ဒီးလၢအူကတ့ၢ်ထါန့ၣ်. Okay ဒ်လဲၣ်ဒ်လဲၣ်ဂ့ၤနီၤ တၢ်တခါအဝဲဒၣ်လဲၤသးလၢသုးဂ့ၢ်ဝီတကပၤဒီးတကပၤမ့ၢ်နီၤ. အဝဲဒၣ်လၢဟဲက့ၤဝဲဒၣ်လၢန့ၣ်ဒီး ဘၣ်တၢ်ပာ်လီၤလီၤ ဘၣ်မၤတဘၣ်ဘၣ်နီၤ. အဝဲသ့ၣ်ဟဲက့ၤပာ်တၢ်တကစၢ်တဘၣ်သးကဲဝဲဘၣ်ဒီး ကစၢ်စံၣ်ဖျိးဒီး ဟဲပာ်လီၤတၢ်စုကဝဲၤဒီး တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. မ့မ့ၢ်လၢချုးလၢတၢ်မဲာ်ညါပၣ်န့ၣ်ဒီး အဝဲန့ၣ်ဒီးတယၤတဘၣ်ဘၣ်ဝဲန့ၣ်. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢတဲပၠးဝဲဒၣ်ဒီပုၢ်ဒီဝဲၢ်ဒီးဒ်အံၤလီၤမ့ၢ်နီၤ. တၢ်ဂ့ၢ်တၢ်ကျိၤဒ်အံၤလီၤ. ဒ်န့ၣ်အသိးစ့ၢ်ကီး ပှၤကညီလၢသးလီၤမီၤစိရိၤတကပၤဒီးအိၣ် ကညီဖိလၢ မီၤစိရိၤအပှၤ အဝဲ သးလီၤပယီၤနာ်က့လၢသးလီၤကညီဒီးအိၣ် ပကညီနာ်က့လၢသးလီၤဝဲဒၣ်မီၤစိရိၤဒီးအိၣ်စ့ၢ်ကီးဒ်န့ၣ်မ့ၢ်နီၤ. ဒီးအဃိန့ၣ်တၢ်ဂ့ၢ်ကီဒိၣ်မးလီၤ. အဃိဒီးဒ်လဲၣ်ဒ်လဲၣ်ဂ့ၤ အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တဝီညါလၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ် ဂီၤနံၤဟါနၤလၢခဲလၢာ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်သုလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအီၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.